တဟါညါန့ၣ် ယအဲၣ်ဒိးတဲဘၣ်ဃးဒီးအဝဲ ပဝဲကညီတကလုာ်အံၤန့ၣ် ပအိၣ်ဒီးအဝဲ ပတၢ်ခွဲးတၢ်ယာ်သ့ၣ်တဖၣ်န့ၣ် လၢလၢပှဲၤပှဲၤဘၣ်ဆၣ်သနာ်က့န့ၣ် ပတၢ်ခွဲးတၢ်ယာ်လၢပကြၢးဒိးန့ၢ်သ့ၣ်တဖၣ်န့ၣ် မ့ၢ်တၢ်လၢအကီဘၣ်မနုၤဃိလၢအကီလဲၣ်နီၤ. ခီဖျိသးလၢပဝဲ အခဲအံၤန့ၣ် တၢ်သဘံၣ်သဘုၣ်အိၣ်ဝဲဒၣ် အကပၤကပၤလီၤ. အဃိသတးန့ၣ် ခဲအံၤလီၤန့ၣ် ပဝဲကညီဖိသ့ၣ်တဖၣ်လၢကီၢ်ပူၤကီၢ်ချၢခဲလၢာ် ပကမ့ၢ်ဖုသ့ၣ်ပှၤသ့ၣ်တဖၣ်လၢ အထံၣ်က့ၤတၢ်တမံၤဃီနီၤ, သုတတဲဆူးတဲဆါလီၤလီၤက့ၤလၢသးတဂ့ၤ. ဘၣ်မနုၤအဃိလဲၣ်, တၢ်သ့ၣ်တဖၣ်န့ၣ် ပတဲဆူးတဲဆါသးန့ၣ်နာ်က့န့ၣ် တဲဆါယတဲဆါဘၣ်ဆၣ်သနာ်က့န့ၣ် အကဲဘျုးကဲဖှိၣ်လၢကညီဖိဂီၢ်တအိၣ်နီတမံၤဘၣ်, အိၣ်လၢကလီၤဖးအါထီၣ်. အဃိသတးန့ၣ်လၢတၢ်န့ၣ်အဃိသတးဒီး ပကဘၣ်ထံၣ်က့ၤကျဲတမံၤဃီ, တၢ်သူၣ်ထီၣ်က့ၤတၢ်ဃူတၢ်ဖိး မ့ၢ်ဆိမ့ၢ်ချ့တစဲးဖိ, ဘၣ်မနုၤအဃိလဲၣ် ခဲအံၤန့ၣ် လီၤဆီဒၣ်တၢ် ပခိၣ်ပနၢ်သ့ၣ်တဖၣ်လၢအမၤ အမၤတၢ် အလဲၤ တၢ်ဟူးတၢ်ဂဲၤလၢပကီၢ်သူလ့ၤမ့ၢ်ဂ့ၤ, KNU မ့ၢ်ဂ့ၤ, ကလုာ်လၢအဝဲကညီဖီၣ်စုကဝဲၤလၢလီၤသဲၣ်မုၢ်သဲၣ်ဖးသ့ၣ်တဖၣ်မ့ၢ်ဂ့ၤနီၤ, အသုတၢ်န့ၣ် ဝဲန့ၣ်ပတကျၢၤနီတမံၤဘၣ်. အသုတၢ်န့ၣ် အတၢ်မၤသကိးတၢ်ထဲလဲၣ် အပတီၢ်ထဲလဲၣ်, အဝဲသ့ၣ်မၤတၢ်န့ၣ် လၢတၢ်ခူသူၣ်ပူၤန့ၣ် မၤဝဲအပတီၢ်ဒ်လဲၣ်န့ၣ် ပဝဲပတသ့ၣ်ညါဘၣ်. ပဝဲတသ့ၣ်ညါဘၣ်အဃိသတးန့ၣ် ပတသ့ၣ်ညါဘၣ်ဟးတဲ ဘၣ်တဘျီဃီန့ၣ် ပတဲန့ၣ် အကမူးကမၣ်အိၣ်နီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် ပကပာ်ပတုာ်ကွံာ် ဘၣ်မနုၤလၢအခဲအံၤတၢ်ဟူးတၢ်ဂဲၤ အဝဲသ့ၣ်တၢ်ဟူးတၢ်ဂဲၤန့ၣ် အဝဲပမ့ၢ်ကွၢ်လၢ ဂ့ၤထီၣ်ဖးဒိၣ်ညါ အဃိသတးဒီး အခဲအံၤန့ၣ် တၢ်ခါလၢတၢ်ခွဲးတၢ်ယာ်လၢ ဒ်သိးအဝဲသ့ၣ်တၢ်ဟူးဂဲၤ ကညီကသ့ကဘီအဂီၢ်န့ၣ်နီၤ ပဝဲပှၤကညီဖိသ့ၣ်တဖၣ်န့ၣ် အခဲန့ၣ် ပအိၣ်လၢ အဝဲထံချၢကီၢ်ချၢအံၤန့ၣ် အခဲအံၤန့ၣ် ပလီၢ်ကီဝဲဒၣ် အခဲန့ၣ် ပကလဲၤပာ်ဖျါကဒီးပသးလၢဟံၣ်ဝၣ်တဝီဒီးမ့ၢ်နီၤ ဒီပုၢ်ဒီဝဲၢ်ခဲလၢာ်ယအဲၣ်ဒိးတဲန့ၣ် အခဲန့ၣ် ပဝဲန့ၣ် ပကဘၣ်လဲၤပာ်ဖျါလၢဟံၣ်တဝီန့ၣ် အခဲန့ၣ် လၢဟံၣ်ဝၣ်တဘျီညါအံၤန့ၣ် ခီပညီန့ၣ် ပကမၤလၢအခီပညီလၢ လီၤတံၢ်လီၤဆဲး ပမၤလၢန့ၣ်ညါတဝီန့ၣ် ဖးဂ့ၤလံ ဘၣ်ဆၣ်သနာ်က့ ပကမၤခဲတဝီန့ၣ် ပဃ့ထီၣ်ဝဲဒၣ် ပှၤလၢရဲၣ်ကျဲၤ ပဃ့ထီၣ်ဝဲဒၣ် ပှၤကညီနီၣ်ဂံၢ် 20000 နီၤ. မ့ၢ်တဲပှၤကညီ ပဝဲပှၤကညီနီၣ်ဂံၢ် 20000 န့ၣ် ပမ့ၢ် ဟူမ့ၢ်ပူၤ ပမ့ၢ်ဟ့ၣ်လီၤပသးတကဲးဒုး ပှၤကညီအိၣ်ဒၣ်ဟီ. အဃိသတးန့ၣ် ယဆၢယမုၢ်လၢ်လီၤနီၤ ပဝဲကိးညါဒဲး ပဆၢလၢသုတဂၤလၢသု personal ဒၣ်ဝဲန့ၣ် ရၤလီၤ ဟ့ၣ်ဂံၢ်ဟ့ၣ်ဘါလီၤသကိးဒ်သိး ပကလဲၤပာ်ဖျါထီၣ်ပသးလၢဟံၣ်ဝၣ်တဘျီညါဒ်သိး အဝဲဒၣ် ဒ်သိး ထံဂၤကီၢ်ဂၤ ဒ်သိးကထံၣ်ပျါဝဲပှၤကညီဖိသ့ၣ်တဖၣ်န့ၣ် အတၢ်ဃူတၢ်ဖိးတၢ်ဟ့ၣ်လီၤသး လၢအထံကီၢ်အပှၤကလုာ်အဂီၢ် အတၢ်လိၣ်ဘၣ်တၢ်သဘျ့သ့ၣ်တဖၣ်လၢအပှၤကလုာ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် အတၢ်လိၣ်ဘၣ်နီၢ်နီၢ်လီၤနီၤ ဖျါဖျါလီၤ. အဃိသတးန့ၣ် ပဝဲန့ၣ် ပကလဲၤပာ်ဖျါကဒီးတဝီဒီး ယဃ့ဝံသးစူၤပှၤကညီကိးဂၤဒဲး ပကလဲၤပာ်ဖျါလၢမတၤလဲၣ်န့ၣ်လၢ အဝဲလါကၠိ 18 သီန့ၣ် ပကစးထီၣ်လဲၤလီၤ. အဃိသတးန့ၣ် ပကလဲၤပာ်ဖျါတဝီညါအံၤန့ၣ် လၢလါကၠိ 18 သီန့ၣ် ပာ်သူၣ်ပာ်သးကိးဂၤဒဲး ဟ့ၣ်လီၤက့ၤသုသး ပကဟ့ၣ်လီၤပာ်ချုးပာ်ဒါပသးလၢ ပမ့ၢ်စံးလၢပအဲၣ်ပပှၤကလုာ်ဒီး အိၣ်လၢပတဲလံန့ၣ် ပကမၤစ့ၢ်ကီးလီၤနီၤ. ပကဘၣ်မၤစ့ၢ်ကီး ပကဟ့ၣ်လီၤသကိးလၢ တၢ်အဲၣ်တၢ်ကွံတၢ်ဃူတၢ်ဖိးအဖီခိၣ်န့ၣ် ပကဖီၣ်လိာ်ယပာ်ဖှိၣ်ထီၣ်ပသး တနီၤနီၤလၢတၢ်ဘူၣ်တၢ်ဘါလၢဘၣ်သီခါတပၤမ့ၢ်လၢ တၢ်ထုကဖၣ်သးကမဲာ်ဝဲလၢပှၤခရံာ်ဖိသ့ၣ်တဖၣ်လၢပဘါယွၤသ့ၣ်တဖၣ် အတၢ်ဃ့ဘါထုကဖၣ်စ့ၢ်ကီး ပကဘၣ်အိၣ်ဒီးတၢ်ဒိးသန့ၤထီၣ်ပသးလၢပတၢ်ဘူၣ်တၢ်ဘါဒီး ပကဘၣ်ဒိးသန့ၤထီၣ်သးလၢအဝဲထံရူၢ်ကီၢ်သဲးတပၤနာ်က့န့ၣ် လၢပတၢ်ဟ့ၣ်လီၤဖျါပသးလၢ ထံဂၤကီၢ်ဂၤအမဲာ်ညါန့ၣ် ပကဘၣ်ဟ့ၣ်ဖျါထီၣ်ပတၢ်အဲၣ်တၢ်ကွံလၢပတၢ်သးအဲၣ်က့ၤပပှၤကလုာ်လၢ အဘၣ်ကီဘၣ်ခဲလၢကီၢ်ပူၤသ့ၣ်တဖၣ်စ့ၢ်ကီး အဃိသတးန့ၣ် ပကလဲၤပာ်ဖျါထီၣ်သကိးပသးန့ၣ် မ့ၢ်ဒၣ် ယတၢ်ဒုးသ့ၣ်ညါလၢပဝဲဒီပုၢ်ဒီဝဲၢ်လၢဟီၣ်ခိၣ်ဒီဖျၢၣ် လၢခဲလီၤဆီဒၣ်တၢ်လၢကီၢ်အမဲရကၤန့ၣ် ကယဲၢ်ပှၤကညီဖိလၢအကလဲၤပာ်ဖျါထီၣ်သးနီၤ ဒီးထံကီၢ်ခါကလၢဒ်သိး Canada သ့ၣ်တဖၣ်အီၣ်ဘူးသ့ၣ်တဖၣ်န့ၣ်ကန့ၣ် အဝဲမ့ၢ်ချုးမ့ၢ်တၢ်ပာ်ချုးပာ်ဒါပသးဒီး လၢအချုးဒၣ်သမျးဒီးဟဲ န့ၣ်မ့ၢ်ဒၣ်ပတၢ်ကွဲမုာ်အသုကိးဂၤဒဲးလီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်စ့ၢ်ကီးပှၤသ့ၣ်တဖၣ်လၢအဘၣ်ထွဲလိာ်သးလီၤ. ပမ့ၢ်စ့ၢ်ကီးပဘၣ်ထွဲလိာ်သး တမ့ၢ်ထဲအဝဲ ပကမၤထဲတၢ်ဘူၣ်တၢ်ဘါ ပမၤထဲထံရူၢ်ကီၢ်သဲးဘၣ်နီၤ ပမ့ၢ်ပှၤလၢအဘၣ်ထွဲလိာ်သးခံကပၤလၢာ်လီၤ. အဃိသတးန့ၣ် ပကဘၣ်မၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးအဖီခိၣ်လီၤ. အဃိသတးန့ၣ်ဒီး မ့ၢ်ဒၣ်ယတၢ်တဲဒုးသ့ၣ်ညါလၢပဒီပုၢ်ဒီဝဲၢ်လၢဟီၣ်ခိၣ်ဒီဖျၢၣ်န့ၣ်လီၤ. ဒီးယအဲၣ်ဒိးတဲအါထီၣ်တခါနီၤ ဘၣ်ဃးတၢ်ဂ့ၢ်သ့ၣ်တဖၣ် ယအဲၣ်ဒိးတဲအါထီၣ်တခါဒီး တမ့ၢ်လၢတၢ်ဝဲဒၣ်ဘၣ် ယအဲၣ်ဒိးတဲဘၣ်ဃးဒီးလၢပဝဲ ဘၣ်ဃးဒီး ပဒုၣ်ပဒါပသုးမီၤစိရိၤလၢအခီပညီလၢတဒူၣ်အံၤ မ့ၢ်အီၤလဲၣ် အတၢ်ရဲၣ်တၢ်ကျဲၤ စးလၢအဝဲ 1998 အဝဲ 98, 99 န့ၣ် 2000 န့ၣ် အဝဲသ့ၣ်တၢ်တိာ်ကျဲၤအိၣ်ပသးဖးယံာ်န့ၣ်နီၤ ပက့ၤဃုသ့ၣ်ညါက့ၤဝဲဒၣ်. အဃိသတးန့ၣ် ပမ့ၢ်ဘၣ်ကွၢ်ကဒါလၢ အခဲအံၤ ခိၣ်နၢ်လဲၤမၤတၢ် 4 နံၣ် 5 နံၣ်အတီၢ်ပူၤန့ၣ် မ့ၢ်အီၤလဲၣ်တၢ်သုးတၢ်ကျဲၤသ့ၣ်တဖၣ်န့ၣ်နီၤ အဝဲကူၣ်တရံးတၢ်န့ၣ် ကျဲအဘိဘိလီၤ. ခိၣ်နၢ်ဘၣ်တသ့ၣ်ညါထွဲကိးဂၤဒဲးဘၣ်နီၤ. ဘၣ်မနုၤအဃိလဲၣ် အထံၣ်ဝဲပှၤကညီဖိသ့ၣ်တဖၣ်န့ၣ် ကညီဖိသ့ၣ်တဖၣ်န့ၣ် ဒီပြံဝဲ ဒီပြံဝဲတက့ၢ်တက့ၢ်တက့ၢ်လီၤန့ၣ် အဝဲဒီပြံတၢ်လၢအဝဲကမၤဖးဒိၣ်တၢ်, အဝဲဒီပြံတၢ်ခီဖျိသးလၢအဝဲမၤ NCA အဃိသတးန့ၣ် အဝဲ ကမၤပှၤပျဲးပျဲးန့ၣ် မၤဝဲဒၣ်တဘူၣ်ဘၣ်, မၤဝဲဒၣ်တသ့ဘၣ်. အမ့ၢ်မၤဝဲန့ၣ် တၢ်ကမၣ်ကဒိၣ်ထီၣ်. အဝဲကူၣ်သရံးဝဲကျဲအဘိဘိဒ်သိး အဝဲ ပကမၤကမၣ်တၢ်အဂီၢ်န့ၣ် ပမ့ၢ်တပာ်သူၣ်ပာ်သးန့ၣ် ပမၤကမၣ်ဘၣ်တၢ်လီၤ. ပဝဲန့ၣ်ပပာ်သူၣ်ပာ်သးတဘျီတခီၣ် ပတဲကမၣ်ဘၣ်တၢ်အိၣ်ဒံး. ဘၣ်မနုၤအခဲန့ၣ် ပကွၢ်လၢ ဗိုလ်ချုပ်အောင်ဆန်း အဂီၢ်န့ၣ် အဝဲသ့ၣ် democracy ခေါင်းဆောင် အဝဲအပၢ် ဗိုလ်ချုပ်အောင်ဆန်း န့ၣ် အဝဲကဟဲဆီၣ်လီၤဝဲ ကဟဲဆီၣ်လီၤဝဲတၢ်လီၢ်လၢအကဟဲဆီၣ်လီၤဝဲတၢ်လီၢ်တခါန့ၣ် တဘျီဃီန့ၣ် တဟဲဆီၣ်လီၤ direct ဖဲန့ၣ်ဘၣ်. အဝဲဃုထီၣ်တၢ်သဘံၣ်သဘုၣ် လၢပှၤကညီဖိအကျါလီၤ. အဝဲဟဲသုးဘူးလီၤဖဲဖးဝ့ၢ်ပူၤန့ၣ် ဟဲက့ၤဆီၣ်လီၤဝဲဖဲန့ၣ် ပတဲက့ၤတီၢ်လၢန့ၣ်ဒ်န့ၣ် ဖဲပနၢ်ကစီၣ်တလိၣ်ကလဲၤပာ်ဝဲလၢ အတၢ်လီၢ်လၢအပာ်ဝဲခဲအံၤန့ၣ် တလိၣ်ကမၤန့ၣ် အဝဲဃုထီၣ်တၢ်သဘံၣ်သဘုၣ်ပှၤကညီဖိသ့ၣ်တဖၣ်လၢ ယမ့ၢ်လဲၤပာ်လီၤဝဲ ဗိုလ်ချုပ်အောင်ဆန်း ပခိၣ်ပနၢ်လၢအဝဲသ့ၣ်တၢ်လီၢ်တၢ်ကျဲဒီး အဝဲသ့ၣ်ကသးဆၣ်ပှၤ အဝဲသ့ၣ်မ့ၢ်သးဆၣ်လီၤကကူၣ်လီၤတၢ်အၢတၢ်သီဒီး ကထီဒါက့ၤပှၤ မ့ၢ်ထီဒါပှၤန့ၣ် ခီပညီန့ၣ် ထီဒါအဘူးလံဘၣ်မနုၤဃိလဲၣ် ပဒီးယဒီပြံအီၤဝံၤလံ မ့ၢ်အီၣ်လဲၣ် မ့ၢ်အီၣ်လဲၣ်နီၤ မ့ၢ်အီၣ်လဲၣ်အခုၣ်နမူကလဲၣ် မ့ၢ်အီၣ်လဲၣ်အတၢ်ကူၣ်သရံးပှၤနီၤ ဘၣ်ဃးဒီးအဝဲတၢ်ဆီၣ်လီၤ ဗိုလ်ချုပ်အောင်ဆန်း အဂီၢ်ဝဲန့ၣ် တချုးအဆီၣ်လီၤဝဲန့ၣ် တလၢတၢ်လီၢ်ဝဲန့ၣ် အဝဲဟဲဃုဒီးတၢ်သဘံၣ်သဘုၣ်တတီၤဘၣ်တတီၤ တတီၤဘၣ်တတီၤ ဟဲဃုဝဲ ဟဲတုၤဝဲဖဲဖးအခါန့ၣ် အဆၢကတီၢ်ဝဲန့ၣ် ပှၤပှၤရၤလီၤသဒ့တၢ်ဒိၣ်တၢ်ဝဲနၢ်ဟူဒီး ပှၤရၤလီၤသဒ့ကဲ ဗိုလ်ချုပ်အောင်ဆန်း ကဟဲပာ်လီၤအဃိသတးန့ၣ် ကဟဲဆီၣ်လီၤန့ၣ် ကဟဲပာ် အဟဲပာ်လီၤဝဲလၢဖးအဝ့ၢ်ပူၤ တၢ်လီၢ်ဖဲလဲၣ်ဖဲလဲၣ် ပှၤတဲလီၤထံန့ၣ် မ့ၢ်အီၣ်လဲၣ်နၢ်ဟူဒံးကမ့ၢ်အီၣ်လဲၣ် နၢ်ဟူဒံးပှၤကးလံဒီး ပှၤဒူၣ်အံၤဒုး ရ့ရၤထီၣ်သးလံ တဲထီၣ်သးလံ ပှၤဒုးကဂဲၤယၤမ့ၢ်ဂဲၤယၤဒုး မ့ၢ်ဂဲၤယၤမးလီၤ ယဂဲၤကဒါခွဲးအၢလီၤ ခဲအံၤတဂဲၤယၤအဃိသတး ယဂဲၤခွဲးတအိၣ်ဘၣ်. အဃိသတးန့ၣ် ပအိၣ်လီၤန့ၣ် ပှၤကညီဖိသ့ၣ်တဖၣ်န့ၣ် တဂဲၤအီၤယဲၢ်ဘၣ် ဝံသးစူၤ ပှၤယဲၢ်ဘၣ်ဝံသးစူၤ ဝံသးစူၤလီၤန့ၣ် ကျိးအါ မ့ၢ်အီၤလဲၣ် တဲဝဲဒၣ် ဟဲမ့ၢ်ဒီး သုးယံၤထီၣ်တစဲး ပာ်ဖဲဟးဖးဝံၤလၢ မၤယံၤထီၣ်တစဲး လၢကညီတၢ်လီၢ် လၢမၠၣ်ဝတံၤရၤမတံ ကဲ မၤယံၤထီၣ်တစဲး လဲၤမၤဝဲ ဆီၣ်လီၤဝဲတုၤတခီလၢအခဲအံၤဆီၣ်လီၤဝဲအလီၢ်ဝဲန့ၣ် ခဲအံၤကကနၤန့ၣ် ဆိကမိၣ်တဘျီညါဒုး ကွၢ်ဒုး ပှၤကညီဖိဒုး ကထီဒါယၤလီၤ. ဝဲဒုးယမၤ အဝဲန့ၣ်တမ့ၢ်လၢအသးအိၣ်ဆီၣ်လီၤဝဲ အကၠီဆၣ် တမ့ၢ်လၢအသးအိၣ်ဆီၣ်လီၤဝဲလၢအဝဲအခိၣ်အနၢ်ကပာ်ယူးယီၣ်ပာ်ကဲအီၤအဂီၢ်တမ့ၢ်ဘၣ်. ပဘၣ်သ့ၣ်ညါကညီဖိသ့ၣ် မ့ၢ်အီၤလဲၣ်တၢ်ဝဲန့ၣ် တမ့ၢ်လၢအဝဲဟဲဆီၣ်လီၤအတၢ်ဂီၤန့ၣ်ဒ်ဒီး အဝဲကလီကဝဲဟဲပာ်လၢတၢ်လီၢ်ဝဲန့ၣ် တမ့ၢ်လၢအဝဲကယူးယီၣ်ပာ်ကဲ ကဘၣ်တိၢ်ပာ်ထီၣ်မၤလၤမၤကပီၤဝဲအလီၢ်အဂီၢ်တမ့ၢ်ဘၣ်. အသးတအိၣ် အသးတအိၣ်မၤဝဲကန့ၣ်တမ့ၢ်ဘၣ်, အသးအိၣ်ကန့ၣ်တမ့ၢ်ဘၣ်. အသးအိၣ်လၢကဃုန့ၢ်ဝဲပှၤကညီဖိတၢ်သဘံၣ်သဘုၣ်ထီၣ်, ပှၤကညီဖိကအ့ၣ်လီၤကဒဲကဒဲသး, ပှၤကညီဖိန့ၣ်အိၣ်လၢန့ၣ်တပၤ မ့ၢ်က့ၤခးယၤန့ၣ် က့ၤဖဲပှၤကညီဖိကခးကဒါက့ၤလီၤ. KNU မ့ၢ်ခဲမ့ၢ်ဃုာ်ဒၣ်က့ၤယပာ်လီၤ ပကၠီအသးဝဲမ့ၢ်တတူၢ်လိာ်ဝဲဒီးမ့ၢ်ထီဒါယၤန့ၣ် ပှၤကညီလၢယပာ်အံၤသ့ၣ် ယပျဲၢ်သ့ၣ်ပှၤကညီအိၣ်ယဲၢ်လီၤ, ဒုးဒုးလိာ်သးလီၤ, ကဒုးအ့ၣ်လိာ်သးလီၤ. မ့ၢ်အီၤလဲၣ်န့ၣ် ကထိၣ်အ့ၣ်လီၤပှၤကညီကမၤဟးဝဲပှၤကညီကဒဲကဒဲန့ၣ် အလီၢ်အိၣ်လံ. အဝဲဃုပှၤတၢ်ဂ့ၢ်တၢ်ကျိၤလီၤ. အဃိသတးန့ၣ် ကဲအဝဲမၤမၤမၤဝဲတုၤကဲက့ၤဆီၣ်လီၤဝဲဝံၤလံ ဘၣ်ဆၣ်သနာ်က့န့ၣ် ပှၤကညီဖိ ခီဖျိသးလၢအဒိကနၣ်တၢ်သိၣ်တၢ်သီ အဲၣ်တၢ်မုာ်တၢ်ခုၣ် အဲၣ်တၢ်တဲသူၣ်တီသူၣ်ဟီန့ၣ် ဝံသးစူၤဝံသးစူၤလၢခဲအံၤ ပတလဲၤမၤနီတဂၤ, ခီဖျိလၢပတလဲၤမၤအဃိန့ၣ် အဝဲဃုဒီးတၢ်ဆဲးကျိးလံခဲအံၤဧါ. အကဲဃုဒီးတၢ်ဆဲးကျိးလၢ အဝဲ ကထီဒါပှၤဒူထီဒိၣ်ဘၣ် ထီဒါဝဲကူၣ်တရံးဝဲလၢတစဲးစဲးတစဲးစဲး. ကဲ အသီတခါယအဲၣ်ဒိးတဲအသီတခါ ကဲ အခဲအံၤန့ၣ် ပှၤအါဒံအါဂၤတဲလၢ ဘၣ်မနုၤဃိလၢ ဘၣ်အိၣ်ကံအဂီၢ်န့ၣ် ဝဲ ပယီၤဟဲပာ်လီၤတၢ်အဂီၢ်န့ၣ် ပှၤဟ့ၣ်ခွဲး ဘၣ်မနုၤလၢပသုမၤတၢ်မုာ်တၢ်ခုၣ်န့ၣ် ဘၣ်မနုၤဃိလၢ စီၤဘၣ်အူကၠံန့ၣ် အဂီၢ်န့ၣ် ဘၣ်မနုၤဃိလၢ သုပာ်လီၤတန့ၢ်ဘၣ်လဲၣ်. ကဲ ယအဲၣ်ဒိးတဲတၢ်ဂ့ၢ်တခါ ပကဲပလူၤလ့လၢအီၤမုၢ်မုၢ်နီၢ်နီၢ် စီၤဘၣ်အူကၠံအဂီၢ်လၢပကပာ်လီၤအဝဲတၢ်ဂီၤဝဲအံၤတဂၤန့ၣ် တမ့ၢ်ပကရၢမိၢ်ဝဲ KNU တၢ်ရဲၣ်တၢ်ကျဲၤ ဒီးအလီၢ်ကီၢ်မၤထီၣ်ဝဲဘၣ်. ဘၣ်မနုၤဃိလဲၣ် KNU တၢ်ရဲၣ်ကီၢ်သူလ့ၤကဲ ထံကီၢ်တၢ်ဂဲၤလိာ်ထံရူၢ်ကီၢ်သဲးခဲအံၤ မ့ၢ်အတဝံၤဒံးဘၣ် နကလဲၤမၤလၢအသီၣ်တပတီၢ်ဝဲန့ၣ် တမ့ၢ်တၢ်လၢအညီဘၣ်န့ၣ် တမ့ၢ်တၢ်ရဲၣ်တၢ်ကျဲၤတပာ်ဘၣ်နီၤ. ပလူၤလ့လၢပသံကွၢ်အီၤန့ၣ် တၢ်ဝဲသ့ၣ်တဖၣ်တသ့ၣ်ညါဘၣ် မ့ၢ်အီၤလဲၣ်အတၢ်ကျဲၤဒီးလီၤ. ဘၣ်မနုၤဃိလဲၣ် ယကအဲၣ်ဒိးတဲရှင်းပြ မ့ၢ်အီၤလဲၣ်န့ၣ် အကူၣ်တရံးဝဲဒၣ် အဝဲစီၤဘၣ်အူကၠံအဂီၢ်န့ၣ် မၤဝဲမ့ၢ်ကီး ပကၠီအစၢ်ဂီၢ် ပှၤတဂဲၤ ပှၤတမၤဘၣ်အီၤဒံးဧါ, ပှၤတထီဒါဘၣ်, ပှၤကထီဒါ ပှၤကထီဒါ ပှၤတထီ ပှၤကညီဖိသ့ၣ်တဖၣ်န့ၣ် အဲၣ်တၢ်မုာ်တၢ်ခုၣ်န့ၣ် သ့ၣ်ညါတထီဒါဘၣ်. အဝဲမၤထီဒါတပတီၢ်ဒီး အဝဲမၤစီၤဘၣ်အူကၠံ အဝဲကူၣ်တရံးဝဲဒၣ်လၢခိၣ်နၢ်သးဒ်သးဂၤကျါနီၤ, ဒီးအဝဲ လၢ ကွၢ်လၢပလဲၤကလဲၤပာ်လီၤစီၤဘၣ်အူကၠံအဂီၢ်လၢတၢ်လီၢ်တၢ်ကျဲတခါန့ၣ် နကနၣ် တၢ်လၢတလီၤနၤနီတစဲးစဲးဘၣ်နီၤ. တၢ်လၢပကလီၤ ဘၣ်မနုၤအဃိလဲၣ် ပယီၤန့ၣ် အတ့ထီၣ်ဝဲဒၣ် အတ့ထီၣ်စီၤဘၣ်အူကၠံအဂီၢ် တၢ်ဂီၤစူးပျၢ်တခါအံၤန့ၣ်နီၤ, နကွၢ်အက့ၢ်အဂီၤန့ၣ် အယုာ်တံၢ်တအိၣ်ဘၣ်. ဘၣ်မနုၤပယီၤမၤဝဲ မ့ၢ်အီၤလဲၣ်အတၢ်သုးတၢ်ကျဲၤ, နမ့ၢ်တ့ထီၣ်စူးပျၢ်တခါအံၤန့ၣ် တ့ထီၣ်ဒ်လဲၣ်. တဲလၢလဲၤပဲာ်ကံန့ၣ်, တၢ်လၢစီၤပၤအူကၠံန့ၣ်, ပၤအူကၠံဒီးမ့ၢ်ဒၣ်ကညီခိၣ်နၢ်တဂၤလၢအအဲၣ်ထံဖိကီၢ်ဖိလၢ အဝဲအကလဲၤပဲာ်အစုဒီးအကကွၢ်ဒီးကန့ၣ်တမ့ၢ်ဘၣ်. အဝဲမၤလၢအနီၢ်ကစၢ်, အဝဲနဲၣ်လီၤဝဲ အဝဲလဲၤဝဲလၢအကစၢ်, အနီၢ်ကဘၣ်မၤဝဲခီပညီလၢ တၢ်အဝဲအယိာ်တံၢ်လၢအခါဃၢၤတခါခါမ့ၢ်နီၤ, ကဘၣ်မ့ၢ်လၢအခီပညီန့ၣ် နဲၣ်လီၤအစုလၢ အသုးကျ့ၤသုးကျ့ၤအကျါ လၢအပျဲၢ်ထီၣ်အစုဒီးယၤထီၣ်အစုတခါခါမ့ၢ် လၢအခီပညီအိၣ်တခါခါမ့ၢ်နီၤ, မ့တမ့ၢ်ဒီးဟ့ၣ်တၢ်ယူးယီၣ်သ့ၣ်တခါခါ အဝဲန့ၣ် စီၤပၤအူကၠံန့ၣ် အတၢ်အိၣ်မူန့ၣ် ကဘၣ်မ့ၢ်တၢ်ကန့ၣ်, ကစၢ်အိၣ်မူအခါန့ၣ် အအိၣ်မူဝဲကန့ၣ် ကဘၣ်တ့ၢ်ဒီးဒ်သိးစီၤပၤအူကၠံအိၣ်မူအခါမၤဝဲအသိး, အတ့ၢ်ဒီးဝဲအံၤန့ၣ်နီၤ အဝဲမၤဆဲးအဲၣ်ဝဲ မ့ၢ်အီၤလဲၣ်အတၢ်ကျဲတၢ်ကျဲဝဲန့ၣ် အဝဲမၤဝဲန့ၣ် အတၢ်ကူၣ်သရံးဝဲအံၤန့ၣ် ပကရၢမိၢ်ပှၢ်ခဲအံၤန့ၣ် ခိၣ်နၢ်တနီၤနီၤမးတသ့ၣ်ညါထွဲကိးဂၤဒဲး တၢ်လၢပကတ့ၢ်ထီၣ်ကလဲၤပာ်လီၤတၢ်လီၢ်တခါခါန့ၣ် ကဘၣ်အိၣ်ဒီးတၢ်အိၣ်ဖှိၣ်တဖိ ကဘၣ်နၢ်ပၢၢ်, ပဘၣ်နၢ်ပၢၢ်ဝဲသုးက့တဘ့ၣ်တဘ့ၣ်ဒီး ကဘၣ်အိၣ်ဖှိၣ်တဖိကလဲၤပာ်လီၤတၢ်လီၢ်တခါန့ၣ် မ့မ့ၢ်လဲၤပာ်လီၤဒုၣ်ဒါကမၤပှၤကၢ်လဲၣ်န့ၣ် ပခဲအံၤန့ၣ် ကရၢမိၢ်ပှၢ်န့ၣ် သ့ၣ်ညါပာ်ဝဲဒၣ်ဟီ တၢ်သ့ၣ်တဖၣ်သ့ၣ်ညါပာ်လံ. အဃိသတး ပှၤတမၤဘၣ် ပှၤလၢအမၤတၢ်သ့ၣ်တဖၣ်အံၤန့ၣ် တမ့ၢ်ပကရၢမိၢ်ပှၢ်အတၢ်ဟူးတၢ်ဂဲၤဘၣ်. ပသံကွၢ်တနီၤနီၤမးတကျၢၤဘၣ်. အဃိသတးန့ၣ် တၢ်သ့ၣ်တဖၣ်န့ၣ် ဘၣ်မနုၤဃိလၢတ့ၢ်လီၤစီၤပၤအူကၠံ ပကရၢမိၢ်ပှၢ်ကီၢ်သူလ့ၤတ့ၢ်လီၤစီၤပၤအူကၠံဂီၢ်န့ၣ် ဘၣ်မနုၤဃိလၢအဘၣ်တ့ၢ်ဝဲလၢ လဲၤပဲာ်အစုဒီးကွၢ်ဒီးကယဲၢ်န့ၣ် တမ့ၢ်ဘၣ်နီၤ. အဃိသတးန့ၣ် တၢ်ဝဲန့ၣ် တမ့ၢ် အတမ့ၢ်ဝဲတၢ်မ့ၢ်တၢ်တီလၢ ဝဲပကီၢ်ခိၣ်စီၤပၤအူကၠံအဂီၢ်လၢပကဘၣ်ဆီၣ်လီၤအလီၢ်န့ၣ် တဘၣ်ဆိကမိၣ်နီတဂၤန့ၣ်နီၤ တလိၣ်ဆိကမိၣ်ဘၣ်. အတမ့ၢ်ဝဲ ပကဆီၣ်လီၤ ပကရၢမိၢ်ပှၢ်ကလဲၤဆီၣ်လီၤပၤအူကၠံအဂီၢ် ပယီၤတအဲၣ်ဘၣ်တမ့ၢ်ဘၣ်. အဝဲတၢ်ရဲၣ်တၢ်ကျဲၤပယီၤအတၢ်မၤလီၤ. ပှၤလၢအမၤရဒါပှၤတဂၤန့ၣ်လီၤ. ဒီးပှၤလၢအထီဒါကဒါက့ၤပှၤတဂၤန့ၣ် အဝဲဃုသရံးဝဲကျဲန့ၣ် အခိၣ်နူာ်ယီၤမးနီၤ. ပမ့ၢ်တချုးမ့ၢ်အီၤလၢအခံန့ၣ် မ့ၢ်အီၤလဲၣ် အဝဲမၤဝဲလၢအဘျီၣ်တပၤလီၤ. အဃိန့ၣ် ပကဘၣ်အိၣ်ဒီးတၢ်ပလီၢ်ထီဘိလီၤ. အဃိသတးန့ၣ် ပၤအူကၠံန့ၣ်အဂီၢ်န့ၣ် ပတဘၣ်လီၢ်ကီၢ်လၢပကဆီလီၤတဂ့ၤခဲ ဘၣ်မနုၤဃိလဲၣ် ပမၤထံရူၢ်ကီၢ်သဲးမးတပတီၢ်မး ပခးထီၣ်ခီၣ်တပတီၢ်မးတန့ၢ်ဒံးဘၣ်. ပကလဲၤမၤလၢအသီတပတီၢ်န့ၣ် ပဖီၣ်အီၤတဝးဘၣ်. ဒုၣ်ဒါမ့ၢ်မၤပှၤန့ၣ် ပမၤတဝးဘၣ်. ဘၣ်မတၤလဲၣ်အခဲန့ၣ် ဒုၣ်ဒါဃုဝဲကျဲတဘိန့ၣ်ဒီး ပလဲၤမၤပိာ်ထွဲဒုၣ်ဒါအကျဲတဘိဒီး အဝဲန့ၣ်တဘၣ်ဘၣ်မးနီၤ. ပကအိၣ်ဒီးတၢ်ပလီၢ်ပဒီပသးလၢ ပကီၢ်ခိၣ်စီၤပၤအူကၠံအဂီၢ်န့ၣ် မုၢ်တနံၤတၢ်ဘၣ်မ့ၢ်ဘၣ်လီၤဘၣ်စးန့ၣ် ပှၤလၢအကတ့ထီၣ်စိးပျၢ်အဂီၢ်န့ၣ် သုတမ့ၢ်တၢ်ဂီၤတဂၤန့ၣ်တဂ့ၤဘၣ်. တၢ်ဂီၤတဂၤန့ၣ်ဒီး ပှၤထံဖိကီၢ်ဖိတနီၤတဘၣ်သးဘၣ်, တဘၣ်သးခဲလၢာ်က့ဘၣ်. လၢစီၤပၤအူကၠံန့ၣ် တၢ်အိၣ်မူန့ၣ် တမ့ၢ်အိၣ်မူဝဲယါယါန့ၣ်ဘၣ်. ပၤအူကၠံအတၢ်အိၣ်မူန့ၣ် အိၣ်မူပှၤတဂၤဒီး အိၣ်မူလၢအမၤလၢဟ့ၣ်လီၤအသး, အလဲၤလၢအနီၢ်ကစၢ်, ပျးလၢအနီၢ်ကစၢ်, နဲၣ်လီၤလၢအနီၢ်ကစၢ်. အဝဲဒၣ် မ့ၢ်စီၤပၤအူကၠံအိၣ်မူအခါဒီး တမ့ၢ်လၢလဲၤပဲာ်အစုဒီး ဟဲ ကျိၣ်သ့ၣ်မၤ, ကဲ ဘိမၠးမၤ ဟဲ, ဝဲဒၣ် စဲးခ့, အဝဲလဲၤပဲာ်စုမၤယဲတမ့ၢ်ဘၣ်. အနီၢ်ကစၢ်ဒၣ်ဝဲအတၢ်ဟူးတၢ်ဂဲၤန့ၣ် ဘၣ်သ့ၣ်ညါလၢ ပခိၣ်ပနၢ်ဝဲအံၤန့ၣ် မ့ၢ်ခိၣ်နၢ်လုၢ်တပှ့ၤဒိၣ်လီၤ. ပမ့ၢ်စိာ်ပျၢ်ထီၣ်အဂီၤဒ်သိး အောင်ဆန်းအဂီၢ်န့ၣ် ပကဘၣ်စိာ်ပျၢ်အိၣ်ဒီးအခီပညီ လၢအလုၢ်အပှ့ၤ, အဝဲန့ၣ်ဘၣ် ပကီၢ်ခိၣ်ဒ်သိး ပကီၢ်ခိၣ်စီၤပၤအူကၠံအဂီၤလၢ အတၢ်အိၣ်မူအက့ၢ်အဂီၤအလၢပှဲၤလီၤမးနီၤ. အဃိန့ၣ် တၢ်အဂီၤလၢပှၤတ့ထီၣ်ခဲတဒုန့ၣ် စီၤပၤအူကၠံအဂီၤတဒုန့ၣ် ပဘၣ်သ့ၣ်ညါလၢ တၢ်မ့ၢ်တၢ်မ့ၢ်တၢ်တီဘၣ်, မ့ၢ်တၢ်လၢအတူၢ်အဃိသတးန့ၣ် ပှၤဆီၣ်လီၤမ့ၢ်တန့ၢ်ဘၣ်ဆိဆိ, တဘၣ်တဲလၢအဂ့ၢ်လၢၤတဂ့ၤ, တလိၣ်ပမုၢ်လၢ်လၢၤဘၣ်နီၤ. ပမ့ၢ်တဲပမ့ၢ်မုၢ်လၢ်တၢ်ဂ့ၢ်န့ၣ်မ့ၢ်ဒၣ် ပမၤပိာ်ထွဲပယီၤ ဒုၣ်ဒါမ့ၢ်အီၤလဲၣ်သ့ၣ်တဖၣ်အတၢ်ဘၣ်သးလီၤ. ဘၣ်လၢအဝဲကူၣ်ထီၣ်ဒၣ် ဒ်လၢအောင်ဆန်းအဂီၤန့ၣ် ပှၤတထီၣ် အဝဲကူၣ်ထီၣ်ဒ်သိးစီၤပၤအူကၠံအဂီၤဒီး ယမ့ၢ်မၤဒီး အဝဲသ့ၣ်ပှၤကညီအကီၢ်ခိၣ်ဝဲဒီး ယမ့ၢ်ကူၣ်သရံးအီၤယက ယမ့ၢ်လဲၤ ယကလဲၤမ့ၢ်ပာ်လီၤ ယကပာ်ဝဲ ယကထီဒါကဒါက့ၤအီၤ အဝဲသ့ၣ်ကူၣ်သရံး, ပမ့ၢ်နာ်အီၤ အဝဲ ပမ့ၢ်ကွၢ်တၢ်သ့ၣ်တဖၣ်န့ၣ် ပမ့ၢ်ဆိကမိၣ်လၢပလဲၤဆီၣ်တန့ၢ်ဘၣ် အနီတမ့ၢ်ဘၣ်. စီၤပၤအူကၠံအဂီၤန့ၣ် ပှၤလၢအကမၤထီၣ်န့ၣ် မ့ၢ်အီၤလဲၣ် တၢ်ရဲၣ်တၢ်ကျဲၤ, ဒီးပှၤလၢအကထီဒါန့ၣ် မ့ၢ်ဒၣ်မ့ၢ်အီၤလဲၣ် အတၢ်ရဲၣ်တၢ်ကျဲၤ, တၢ်သ့ၣ်တဖၣ်ဒ်သိး အကမၤဘံဘူထီၣ်ပှၤကညီဖိ ကမၤဘံဘူထီၣ်ပှၤကညီဖိအခိၣ်နူာ်, အကမၤဆါထီၣ်ပှၤကညီတဂၤဒီးတဂၤအသး ဒ်သိးပှၤကညီဖိတဖၣ်ကအ့ၣ်လိာ်သး, ဒ်သိးပှၤကညီဖိတဖၣ်ကက့ၤထီဒါက့ၤအသး ကက့ၤထီဒါက့ၤ NCA တၢ်သိၣ်တၢ်သီ ဒ်ဘီမုၢ်စၢဖှိၣ်ကရၢ ကထံၣ်ဒၣ်ဝဲလၢ ကီၢ်သူလ့ၤဖိလံၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢတအဲၣ်တၢ်မုာ်တၢ်ခုၣ်ဘၣ်, အထီဒါပှၤယါယါ, အဝဲထီဒါပှၤသ့ၣ်တဖၣ်န့ၣ်ဟီဒ်န့ၣ် ပတ့ဘၣ်. ဘၣ်မနုၤဃိလဲၣ် ထီဒါပှၤခါ တမ့ၢ်လၢအထီဒါပှၤတမ့ၢ်ဒီး အတမ့ၢ်လၢပ KNU လဲၤဆီၣ်လီၤ ကလဲၤဆီၣ်လီၤစိာ်ပျၢ် တၢ်စိာ်ပျၢ်ခါတမ့ၢ်ဒီး အဝဲသ့ၣ်အတၢ်ရဲၣ်တၢ်ကျဲၤအတၢ်မၤဒီး အဝဲသ့ၣ်ထီဒါက့ၤ, အဃိသတးန့ၣ် ပကမ့ၢ် ပကဘၣ်ပှဲၤကညီဖိခဲလၢာ် ပဲာ်ထံနီၤဖးမုၢ်မုၢ်နီၤ တၢ်ဂီၤ တၢ်စိာ်ပျၢ်လၢပၢ်အူကၠံအခီၣ်ခိၣ်အဂီၤဖဲန့ၣ်, ယဆိကမိၣ်လၢပှၤတနီၤတဘၣ်သးဘၣ်မး, ပၢ်အူကၠံအတၢ်အိၣ်မူန့ၣ် တမ့ၢ်လၢလၢပဲာ်စုဘၣ်န့ၣ် ပှၤသ့ၣ်ညါဝဲဒီဒူၣ်လံ. အဃိသတးန့ၣ် ပဲာ်ထံနီၤဖး ပတလီၢ်ကီပကီၢ်ခိၣ်စီၤပၤအူကၠံအဂီၤလၢ အကလဲၤပဲာ်အစုဒီးကွၢ်ဒီးကန့ၣ်ဘၣ်. ပလီၢ်ကီလၢအကမၤထီၣ်အစုတခါခါ ဟ့ၣ်ဒီးတၢ်အမူအယၤအဒိၣ်အတဲာ်တခါခါလၢအကကဲဘျုးကဲဖှိၣ်လၢထံဖိကီၢ်ဖိအဂီၢ် အပှၤသုးမုၢ်သံၣ်ဘိအဂီၢ်န့ၣ် ပလီၢ်ကီကန့ၣ်နီၤ. မုၢ်တနံၤလၢတၢ်ခွဲးတၢ်ယာ်မး ပက ခိၣ်နၢ်သ့ၣ်တဖၣ်ကပာ်သူၣ်ပာ်သးဒီး ကမၤကလၢအဂ့ၤကတၢၢ်, လၢအသီကျဲအသီတဘိလီၤ. အဃိသတး လီၤစဲးအခဲအံၤန့ၣ် ပကထံၣ်ဒၣ်ဝဲဒ်သိး ပဒုၣ်ပဒါပယီၤလၢအခဲအံၤဒုၣ်ဒါသ့ၣ်တဖၣ်န့ၣ် လၢအတၢ်ကဟဲထီၣ်ကူၣ်တရံးဘၣ်ခဲအံၤဒ်န့ၣ် ပတတဲအါဒီးတဲဂီၢ်ဘၣ်. ပယီၤဒုၣ်ဒါမ့ၢ်အီၤလဲၣ်တၢ်တဲကျဲန့ၣ် တၢ်ဒုးတၢ်ယၤန့ၣ်ဒုး တအိၣ်ဘၣ်ဒုးပတဲတသ့လၢၤဘၣ်. ဘၣ်မတၤဒ်လဲၣ် ခဲအံၤန့ၣ် ဝးဝးန့ၣ် အဝဲမၤသးဒ်သိးအဝဲ မ့မ့ၢ်ဒ်သိးအဝဲတၢ်ဖိဆါန့ၣ် ကဖိဒီးလဲၣ်န့ၣ် ထံၣ်လၢယထံၣ်လံ. မ့ၢ်အိၣ်လၢကသးလီၤ မ့ၢ်သးဒုးကဘၣ်ဝးလီၤ. အဝဲဆီၣ်လီၤဒ်သိးတၢ်ဖိဆါဒုးဒီးတၢ်ကဖိထီၣ်လၢပလိၤတဖျၢၣ်ဒုး သးလံဒီးပတဝးဒံးဘၣ်ဒုး အဝဲန့ၣ်ဒုးတညီဘၣ်. အဃိသတးန့ၣ် ပကဘၣ်မၤလီၤ. ထလၢဒီးတၢ်လီၢ်တၢ်ကျဲဒ်သိးတၢ်ပာ်ပနီၣ်အလီၢ် NCA တၢ်သီၣ်တၢ်ပာ်ပနီၣ်အလီၢ်ဒုး အဝဲန့ၣ်တၢ်ကလုၢ်လီၤလၢဘၣ်ခး အခဲအံၤဘၣ်ခးခဲအံၤမး ထဲဒၣ် ပှၤကီၢ်သူလ့ၤတကးဘၣ်. ပမ့ၢ်ယၢၤလီၤလၢအမံၤသၣ်န့ၣ် အိၣ်ဒီဒူၣ် တၢ်ပတယၢၤလီၤဘၣ်သ့ၣ်တဖၣ်န့ၣ် တကြၢးလၢယၢၤလီၤဘၣ်. ပခိၣ်ပနၢ်တၢ်ဖံးတၢ်မၤဒီး ပသုးမုၢ်သံၣ်ဘိတၢ်ဖံးတၢ်မၤ ကညီဖိသုးအလီၤပျံၤလီၤဖးန့ၣ် အမၤတၢ်ဒ်လဲၣ် ပတသ့ၣ်ညါဘၣ်. အဖီၣ်လိာ်သုလၢကျဲဒ်လဲၣ် လၢတၢ်ခူသူၣ်လၢကျဲဒ်လဲၣ် ပတသ့ၣ်ညါဘၣ်. ပဝဲအံၤဒ်ပတထံၣ်အီၤဒီးပတဲလဲၤလိာ်လီၤ. တၢ်သ့ၣ်တဖၣ်န့ၣ်န့ၣ် ပကဘၣ်ဆိကမိၣ်ပဲာ်ထံနီၤဖး. ပကညီဖိန့ၣ် အိၣ်ဒီးတၢ်အဲၣ်တပူၤဒီးပတၢ်အဲၣ်တၢ်ကွံလီၤ. ပမ့ၢ်ဘၣ်တဲလၢ DKBA ဒီးပ KNU န့ၣ် မ့မ့ၢ်တၢ်နၢ်ပၢၢ်လီၤမ့ၢ်တအိၣ်လိာ်သးဘၣ် ဒ်မ့ၢ်တဟ့ၣ်လိာ်သးတၢ်လၢကျဲဒုး ပ DKBA အိၣ်ဒီးပှၤသ့ဝဲလဲၣ် အိၣ်လၢအဝဲသ့ၣ်ကျါသ့ဝဲလဲၣ်အဃိန့ၣ် ခီဖျိသးလၢတၢ်သ့ၣ်တဖၣ်န့ၣ် ကညီဖိကဒဲကဒဲန့ၣ် အနၢ်ပၢၢ်လိာ်သးလံ. လၢပဝဲသ့ၣ်တဖၣ်လၢကမျၢၢ်သ့ၣ်တဖၣ်န့ၣ် ပတနၢ်ပၢၢ်ဘၣ်အဃိသတးန့ၣ် ပဟးတဲကဒုတဲကဒါတဲဆူဒ်တဲဆါကဒါဘၣ်န့ၣ် ခိၣ်နၢ်သ့ၣ်တဖၣ်မၤမၤကဒါဘၣ်ကမၤလၢအမဲာ်ညါတသ့ မၤလၢလီၢ်ခံမၤတသ့ DKBA သ့ၣ်တဖၣ်န့ၣ် အကက့ၤမၤသကိးဒီးကြၢးမိၢ်ပှၢ်ဒီးကမျၢၢ်ထုးအီၤတမံၤ, ဒီးမ့ၢ်မၤလၢတၢ်ခူသူၣ်တပၤ ပမ့ၢ်သ့ၣ်ညါဒီးတဂ့ၤ. အဃိသတးဒီး အဝဲအကဘၣ်ကွၢ်ကမျၢၢ်က့ၤ မ့ၢ်ဧါ, တၢ်ကမျၢၢ်ဟ့ၣ်ဂံၢ်ဟ့ၣ်ဘါအီၤက့ၤဒီး မ့ၢ်ဧါ, ပ DKBA သ့ၣ်တဖၣ်သနာ်က့ ကမျၢၢ်ဟ့ၣ်ဂံၢ်ဟ့ၣ်ဘါဒီး အဝဲသ့ၣ်ကဘၣ်ကွၢ်ဒီးကမျၢၢ်မဲာ်သးက့ၤ. အဃိသတး ပကဘၣ်ကွၢ်ဒီးအမျိုးမျိုးလီၤ. အဃိသတးန့ၣ် ပဘၣ်နၢ်ပၢၢ်အဝဲသ့ၣ်တၢ်အိၣ်သး, ပတဘၣ်ထံၣ်ဒီးဟးတဲဟးဂီၤလိာ်သးတဂ့ၤ. ခီဖျိပတဲဟးဂီၤလိာ်ပသးအဃိသတးန့ၣ် အဝဲသ့ၣ်ကဒဲကဒဲန့ၣ် ဘၣ်ကွၢ်ဆၢၣ်မဲာ်လိာ်သး, ကဘၣ်တဲတၢ်ကတိၤလၢတကြၢးတဲန့ၣ် အဝဲသ့ၣ်ကဘၣ်တဲ, တၢ်ကတိၤလၢတကြၢးထီဒါလိာ်အသးန့ၣ် အဝဲသ့ၣ်ကဘၣ်ကတိၤထီဒါလိာ်က့ၤအသး. ခီဖျိသးလၢအဝဲနၤတဲယၤတဲအါအဃိန့ၣ် အဝဲသ့ၣ်န့ၣ် အတၢ်ဖံးတၢ်မၤန့ၣ် ပတတုၤကွၢ်ဖျါကိးဂၤဒဲးဘၣ်. အဃိသတးန့ၣ် ပကအိၣ်မူဒီးတဲသကိးလိာ်သးလၢအဂ့ၤ တဲဟ့ၣ်ဂံၢ်ဟ့ၣ်ဘါလိာ်သးဒ်သိးကအိၣ်ဂ့ၤတၢ်တမံၤဃီ ပကသူၣ်ထီၣ်က့ၤတၢ်ဃူတၢ်ဖိးလၢအဆိအချ့ ပတသုထံၣ်က့ၤတၢ်လၢအပူၤသ့ၣ်တဖၣ်, ပတမုာ်မုာ်လၢ်က့ၤစီၤပီအံၤအဂီၢ် အသိးတၢ်ဂီၤစီၤပျၢ်လၢပကဆီလီၤလဲၣ်န့ၣ်န့ၣ် ပတမုာ်လၢ်ဒံးဘၣ် ပခါကၠိပကီၢ်တီတီတီလၢအပတီၢ်မ့ၢ်တုၤလၢ ပဆီလီၤပစီၤပၤအံၤအဂီၢ်ဝံၤလံန့ၣ် ပသ့ၣ်ညါပဂံၢ်ပဘါအိၣ်လံ ပမၢထီဒါပထီဒါဘူးလံမးပကဆီ အခဲအံၤန့ၣ် ပကညီဖိသ့ၣ်တဖၣ်ဖီၣ်လီၤကၠိန့ၣ်တလၢာ်ဒံးဘၣ် မ့ၢ်လၢာ်ဘျီဒုးတလိၣ်ဘၣ် ပှၤအံၤန့ၣ်ကလဲၤဆီလီၤသးလီၤဖဲလဲၣ်, ဆီလီၤဖဲလဲၣ်ဆီလီၤ ကဲပထီဒါဘူးလံအဝဲန့ၣ်ဒုး ပကညီသ့ၣ်တဖၣ်ဟ့ၣ်နာ်လီၤသးဘူးလီၤ. တၢ်ဃူတၢ်ဖိးမ့ၢ်အိၣ်န့ၣ် ပယီၤတလိၣ်မးမခးနကိးဃါကံလီၤ. လၢအပူၤကွံာ်လၢညါလၢညါလံ ပယီၤတကထိဒီးပှၤကညီ 500 န့ၣ် ပယီၤဖျိးလီၤ. အဃိသတးန့ၣ် ပထံၣ်ဘၣ်လၢပအိၣ်လၢသုးက့ခံလၢညါန့ၣ် ပလဲၤခီဖျိဘၣ်အမံၤမံၤအမံၤမံၤလီၤ. တဘၣ်တဲလၢအခဲအံၤ ပတဲလၢပိာ်ကၠီအဆၣ်ဂီၤ ပလဲၤမၤဟးဂီၤတန့ၢ်ဘၣ်တက့ၢ်. မုၢ်တနံၤဂီၤန့ၣ် တုၤလၢတၢ်ဃူတၢ်ဖိးမ့ၢ်သူၣ်လီၤမ့ၢ်န့ၢ်လီၤန့ၣ် နကီၢ်ခိၣ် နအဝဲ နပိာ်ကၠီအဆၣ်အဂီၤန့ၣ် အခိၣ်သၣ်ဃံအလီၤမးနဃုတဘၣ်လၢၤဘၣ်. ပဘၣ်သ့ၣ်ညါ တၢ်ခဲလၢာ်ဘၣ်သူၣ်ထီၣ်ဆိတၢ်အဲၣ်တၢ်ကွံတၢ်ဃူတၢ်ဖိးလၢ ပဝဲကညီဖိခဲလၢာ်အကျါဝံၤမး ပကဆဲးမၤနၢၤက့ၤတၢ် ပကဆဲးတီၢ်ဆၢက့ၤပဒုၣ်ပဒါလၢ တၢ်သးတဖျၢၣ်ဃီဒီး ကးကဒိၣ်အသ့ၣ်မုၢ်ဒ့ၣ်ကဒိၣ်ဃီဒီး ပကမၤသကိးလၢအဂ့ၤကတၢၢ်န့ၣ်မ့ၢ်ဒၣ် ယတၢ်ဟ့ၣ်ဂံၢ်ဟ့ၣ်ဘါဒီးတနၢ်ပၢၢ်ကညီဖိလၢဟီၣ်ခိၣ် လၢကီၢ်ပူၤခဲလၢာ် ကညီဖိခဲအံၤန့ၣ် တၢ်ဒုး ကမျၢၢ်သ့ၣ်တဖၣ်လၢအခဲဘၣ်နးဘၣ်ဖှီၣ်ခဲအံၤနီၤ လၢခီဖျိလၢတၢ်ဒုးတၢ်ယၤအဃိသတး တၢ်ခဲလၢာ်န့ၣ် ကမျၢၢ်လၢကီၢ်ပူၤသ့ၣ်တဖၣ်န့ၣ် အတၢ်အိၣ်မူအတၢ်တူၢ်ဘၣ်တဒ်သိးဒီးကမျၢၢ် ပအိၣ်လၢကမျၢၢ်လၢခီၣ်ပူၤခီၣ်ချၢဘၣ်နီၤ. အဝဲသ့ၣ်တၢ်တူၢ်ဘၣ်န့ၣ် နးဒိၣ်မးဖှီၣ်ဒိၣ်မး တၢ်ဒုးတၢ်ယၤမ့ၢ်ကဲထီၣ်တပၤတပၤဒီး အဝဲသ့ၣ်န့ၣ် ကဘၣ်နးဒိၣ်လၢအဝဲသ့ၣ်လီၤ. ကဘၣ်ကွၢ်ဆၢၣ်မဲာ်ဒီးတၢ်စံၣ်မုၢ်ဟးဖျိး အဝဲဝံၤဒီးလၢအဝဲ တၢ်အီၣ်တၢ်အီတၢ်သံတၢ်ပှၢ်သ့ၣ်တဖၣ်နီၤ. အဃိသတးန့ၣ် ပဆၢဂ့ၤဆၢဝါသုကိးဂၤဒဲးလၢမုၢ်ထါညါလၢတၢ်စံးတၢ်ကတိၤအဖီခိၣ်န့ၣ်လီၤ. တၢ်ဘျုး မ့ၢ်ဆိၣ်ဂ့ၤသုန့ၣ်တက့ၢ်. ယမ့ၢ်ဝဲဒၣ် ကီၢ်သူလ့ၤသုးဖိဘၣ်ဝ့ၤဝီၤယဲ လၢပဆၢကလိၤ ဆၢကတီၢ်ထုကဖၣ် ဘၣ်အီၣ်ဘူၣ်လဲၤခီဖျိ ပျဲတု